နံၤလၢအဂ့ၤ, နၤလၢအဂ့ၤ, ဒီးဟါလၢအဂ့ၤကိးဒံကိးနီၢ်ဒဲးနီၤ. တဟါညါအံၤ ပထံၣ်လိာ်ကဒီးပသးကဒီးလံနီၤ. မ့ၢ်လၢကစၢ်ယွၤဘျုးအဖှိၣ် သူၣ်တီတၢ်ဆိၣ်ဂ့ၤဆိၣ်ဝါအဃိသတးဒီး ပထံၣ်လိာ်ကဒီးဘၣ်ပသး, ပရ့လိာ်ဘၣ်ကဒီးပသး တဂၤဘၣ်တဂၤ ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢမုၢ်တဟါညါအဃိသတး ပစံးဘျုးကစၢ်ယွၤဒိၣ်မးလၢအဝဲမၤတၢ်ဒိၣ်သ့ၣ်တဖၣ်လၢပဂီၢ်န့ၣ်လီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤန့ၣ်တက့ၢ်နီၤ. အဃိသတးဒီးတဟါညါအံၤန့ၣ် သးခုဒိၣ်မးနီၤ လၢပကဟဲဟ့ၣ်ဂံၢ်ဘါလိာ်သကိးကဒီးပသးလၢကစၢ်ယွၤကလုၢ်ကထါလၢမုၢ်တဟါညါန့ၣ်လီၤ. တၢ်ဟ့ၣ်ဂံၢ်ဘါလိာ်သကိးပသးတဟါညါန့ၣ် မ့ၢ်ဒၣ် တၢ်စံၣ်တဲၤတဲလီၤ တၢ်ဟ့ၣ်ဂံၢ်ဘါလိာ်သးနီၤ တၢ်ဒုးသဆၣ်ထီၣ်လိာ်က့ၤပသးတဂၤဒီးတဂၤ ပခံ ပကတဲသ့မးနီၤ ဘၣ်မနုၤဃိလဲၣ် လၢပတၢ်အိၣ်မူအပူၤ ဒ်သိးဒီးပကကွၢ်ထံဆိကမိၣ်လီၤက့ၤပသးနီၤ ပမၤတၢ်သ့ၣ်တဖၣ်န့ၣ် မ့ၢ်ပမၤကမၣ်ဘၣ်ကစၢ်ယွၤဧါ, မ့ၢ်ပမၤဘၣ်ကမၣ်ဘၣ်ပှၤကညီဧါ, ဒီးမ့ၢ်ပမၤဘၣ်တၢ်ဒဲးဘးလံဧါ, ဒီးပမၤဘၣ်တၢ်တဂ့ၤတဝါသ့ၣ်တဖၣ်လံဧါနီၤ. အဃိသတးဒီးတဟါန့ၣ် မ့ၢ်ဒၣ်တၢ်ဟဲဟ့ၣ်ဂံၢ်ဘါသကိးလိာ်ပသးလၢပကသမံသမိးလိာ်က့ၤပသး, ဒီးပကတဲလီၤကျဲၤလီၤကွံာ်ဝဲဒၣ်ပတၢ်အၢတၢ်သီ ပတၢ်တဂ့ၤတဝါ ဒီးပတၢ်ဒဲးတူၢ်ဒဲးဘးလၢ ပမၤကမၣ်တ့ၢ်ဘၣ်ကစၢ်ယွၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤ, ဒီးပတံၤမုၢ်တံၤသကိးသ့ၣ်တဖၣ်မ့ၢ်ဂ့ၤမ့ၢ်အိၣ်န့ၣ် ပကဘၣ်တဲလီၤကျဲၤလီၤသကိးက့ၤပတၢ်ဒဲးတူၢ်ဒဲးဘး ဒီးပတၢ်ကမၣ်သ့ၣ်တဖၣ်လၢပမၤကမၣ်အီၤသ့ၣ်တဖၣ် လၢမုၢ်တဟါညါအံၤန့ၣ် လၢကစၢ်ယွၤကလုၢ်ကထါလၢပကဟဲဟ့ၣ်ဂံၢ်ဘါသကိးလိာ်ပသးန့ၣ်လီၤ. တဟါညါအံၤန့ၣ် ကစၢ်ယွၤကလုၢ်ကထါလၢ ယဃုထၢထီၣ်အီၤတဒ့ဖိ ဖျါဝဲဒၣ်ဖဲလၢ 1 ယိၤဟၣ်အဆၢဒိၣ် 1 အဆၢဖိ 8, 9 လီၤ. 1 ယိၤဟၣ်အဆၢဒိၣ် 1 အဆၢဖိ 8, 9 စံးဝဲဒ်လဲၣ်. ပမ့ၢ်စံးလၢပတၢ်ဒဲးဘးတအိၣ်ဘၣ်ဒီး, မ့ၢ်ပလီလီၤပသးလီၤ, ဒီးတၢ်မ့ၢ်တၢ်တီတအိၣ်ဘၣ်လၢပပူၤဘၣ်. ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး, အဝဲဒၣ်အကလုၢ်တီ ဒီးတီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့ဆှီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. အဝဲကစၢ်ယွၤအကလုၢ်ကထါတဲဝဲလီၤ. ပမ့ၢ်စံးလၢပတၢ်ဒဲးဘးတအိၣ်ဘၣ်ဒီး, မ့ၢ်ပလီလီၤပသး, ဒီးတၢ်မ့ၢ်တၢ်တီတအိၣ်ဘၣ်လၢပပူၤဘၣ်. ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး, အဝဲဒၣ်အကလုၢ်တီ ဒီးတီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့ဆှီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. အဝဲကစၢ်ယွၤကလုၢ်ကထါတဟါညါလၢအဲၣ်ဒိးဟဲဟ့ၣ်ဂံၢ်ဘါလိာ်ပသးန့ၣ်လီၤ. အဃိသတးဒီးဖဲန့ၣ် ကစၢ်ယွၤကလုၢ်ကထါစံးဝဲပှၤလီၤ. ပမ့ၢ်စံးလီၤပသးလၢပတၢ်ဒဲးဘးတအိၣ်ဘၣ်, တၢ်သ့ၣ်တဖၣ်ခဲလၢာ်န့ၣ် မ့ၢ်ဒၣ်ပနီၢ်ကစၢ်ဒၣ်ဝဲတဂၤဒီးတဂၤ ပလီလီၤပသးလီၤ. ပလီလီၤပနီၢ်ကစၢ်ဒၣ်ဝဲပသးလီၤ. ပလီပှၤဂၤဒီးပလီလီၤပနီၢ်ကစၢ်ဒၣ်ဝဲပသးလီၤ. ဘၣ်မနုၤအဃိလဲၣ် ကစၢ်ယွၤကလုၢ်ကထါတဲဝဲလၢလၢပှဲၤပှဲၤလီၤ. ပှၤတၢ်ဒဲးဘးအိၣ်ကိးဂၤဒဲးလီၤ. ပှၤတၢ်ဒဲးဘးတအိၣ်ဘၣ်န့ၣ် တအိၣ်ဘၣ်နီတဂၤဘၣ်. အဃိသတးန့ၣ် ပမ့ၢ်တဲလၢပတၢ်ဒဲးဘးတအိၣ်ဘၣ်န့ၣ် မ့ၢ်ဒၣ်ပနီၢ်ကစၢ်ဒၣ်ဝဲပလီလီၤပသး, ဒီးအဒိၣ်အါန့ၣ် ပလီကစၢ်ယွၤလီၤ. ဘၣ်ဆၣ်သနာ်က့ ပလီပှၤကညီ, ပလီပတံၤသကိး, ပလီပှၤဂုၤပှၤဂၤန့ၣ် ကစၢ်ယွၤန့ၣ် ပလီအီၤတန့ၢ်ဘၣ်. ဘၣ်မနုၤအဃိလဲၣ် ကစၢ်ယွၤနီၢ်ကစၢ်ဒၣ်ဝဲထံၣ်တၢ်ခဲလၢာ်လီၤ. အဃိသတးဒီး ပကဆိကမိၣ်လီၤပသးလၢပမ့ၢ်ပှၤလၢပှၤပှဲၤပှၤဂ့ၤပှၤတီပှၤလိၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤကလုၢ်ကထါစံးဝဲဖဲလီၤ. မ့ၢ်ဒၣ်ပလီလီၤပကစၢ်သးလီၤ. အဃိသတးဒီး ယနီၢ်ကစၢ်ဒၣ်ယဲန့ၣ် သုကကွၢ်ယၤဒ်လီၤ. သုကဆိကမိၣ်ယၤန့ၣ် ယကမ့ၢ်ပှၤတီပှၤလိၤပှၤဂ့ၤတဂၤ ဘၣ်ဆၣ်သနာ်က့တမ့ၢ်ဘၣ်. ယတၢ်ကမၣ်လၢယမၤကမၣ်ပှၤကအိၣ်ဝဲ, ယတၢ်ကမၣ်လၢယကမၤကမၣ်ကစၢ်ယွၤကအိၣ်ဝဲ, ဒီးပှၤလၢယကမၤကမၣ်လၢယခိၣ်ယဃၢၤသ့ၣ်ကအိၣ်ဝဲလီၤ. ဘၣ်ဆၣ်သနာ်က့တဟါညါန့ၣ် အရ့ဒိၣ်လၢပကဘၣ်တဲလီၤကျဲၤလီၤသကိးက့ၤပတၢ်ကမၣ်သ့ၣ်တဖၣ်တဂၤဒီးတဂၤန့ၣ်လီၤ. ဘၣ်မနုၤအဃိလဲၣ် ဒ်မုၢ်ကအဆၢဖိ 9 အသိးန့ၣ်စံးဝဲလီၤ. ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး အဝဲဒၣ်အကလုၢ်တီ, ဒီးတီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့ဆှီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. ဘၣ်ဆၣ်သနာ်က့ဒီး ပတၢ်အၢတၢ်သီ ပတၢ်ဒဲးတူၢ်ဒဲးဘး လၢပမၤကမၣ်ဘၣ်ကစၢ်ယွၤမ့ၢ်ဂ့ၤ, ဒီးလၢပမၤကမၣ်ဘၣ်ပှၤကညီမ့ၢ်ဂ့ၤ, လၢပမၤကမၣ်ဘၣ်ပတံၤမုၢ်တံၤသကိးမ့ၢ်ဂ့ၤ, ဒီးပမၤကမၣ်ဘၣ်ပှၤလၢပခိၣ်ပဃၢၤမ့ၢ်ဂ့ၤနီၤ, တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် ပမ့ၢ်တဲလီၤကျဲၤလီၤအီၤဒီး ပမ့ၢ်တဲပျးအီၤလၢတၢ်မ့ၢ်တၢ်တီလၢကစၢ်ယွၤအမဲာ်ညါဒီး ပမ့ၢ်အၢၣ်လီၤတူၢ်လိာ်အီၤမုၢ်မုၢ်နီၢ်နီၢ်လၢတၢ်မ့ၢ်တၢ်တီအပူၤန့ၣ်နီၤ, ကစၢ်ယွၤအဝဲဒၣ်န့ၣ် ပျၢ်ကွံာ်ပှၤနီၤ, ပတၢ်ဒဲးတူၢ်ဒဲးဘး ပတၢ်အၢတၢ်သီ ပတၢ်တိာ်တၢ်ကမၣ်လၢပမၤကမၣ်ဘၣ်အီၤသ့ၣ်တဖၣ်န့ၣ်နီၤ, အဝဲဒၣ်ပျၢ်ကွံာ်န့ၢ်ပှၤလီၤ. ဒီးအဝဲဒၣ်ကသ့ဆှီကွံာ်ပှၤ, ကမၤကဆှီထီၣ်ကွံာ်ပှၤ, ဒီးတကးဒံးဘၣ်န့ၣ်နီၤ, အဝဲဒၣ်ကယဲၢ်မ့ၢ်ပတၢ်အၢတၢ်သီခဲလၢာ်န့ၣ် အဝဲကမၤကဆှီကွံာ်ဝဲလီၤ. ကစၢ်ယွၤအကစၢ်တဲဝဲဒၣ်လီၤ, ကသ့ဆှီကွံာ်ပှၤဒီး ကယဲၢ်ပတၢ်အၢတၢ်သီခဲလၢာ်လံနီၤ. အဃိသတးဒီး ပကဘၣ်တဲလီၤကျဲၤလီၤဝဲဒၣ်ပတၢ်တိာ်တၢ်ကမၣ်န့ၣ်လီၤ. ဒီးပမ့ၢ်တဲလၢပတၢ်ကမၣ်တအိၣ်ဘၣ်, ပမ့ၢ်ပှၤတီပှၤလိၤန့ၣ် မ့ၢ်ဒၣ်ပလီလီၤပသးလံလီၤ. အဃိသတးဒီး ပကကွၢ်က့ၤစ့ၢ်ကီးလၢ 2 ၡမူၤအ့လး အဆၢဒိၣ် 12 အဆၢဖိ 9 န့ၣ် ပာ်ဖျါထီၣ်န့ၢ်ပှၤမနုၤလဲၣ်န့ၣ် ဖဲန့ၣ် ပကထံၣ်ဘၣ်စ့ၢ်ကီးလီၤ. လၢလံာ်စီဆှံကိးပူၤလီၤ. 2 ၡမူၤအ့လး အဆၢဒိၣ် 12 အဆၢဖိ 9 န့ၣ် စံးဝဲဒ်လဲၣ်, ဒီးနတပာ်ကဲဘၣ်ယွၤအတၢ်မၤလိာ်ဘၣ်, ဒီးနမၤတၢ်အၢလၢအမဲာ်န့ၣ်မ့ၢ်အဘၣ်မနုၤလဲၣ်. နမၤသံပှၤဃံသးဖိစီၤအူရံယၤလၢနၤ, ဒီးနဟံးန့ၢ်အမါလၢနမါ, ဒီးနမၤသံအီၤလၢပှၤအမိၢ်ဖိအနၤလီၤ. အဝဲပကထံၣ်ဘၣ်လီၤ. တမ့ၢ်ပတတဲပှၤဂုၤပှၤဂၤဘၣ်နီၤ. ပကကွၢ်ဆိကစၢ်ယွၤအကလုၢ် လံာ်စီဆှံကိးပူၤပာ်ဖျါထီၣ်န့ၣ် ပှၤဘၣ်ဃးဒီးစီၤဒၤဝံးလီၤ. တၢ်လၢစီၤဒၤဝံးန့ၣ် ပသ့ၣ်ညါလၢ စီၤဒၤဝံးန့ၣ် စံးထီၣ်ပတြၢၤကစၢ်ယွၤနီၤ, လၢကစၢ်ယွၤမၤပူၤဖျဲးအီၤလၢဒုၣ်ဒါစုပူၤ, စီၤဒၤဝံးန့ၣ် စံးထီၣ်ပတြၢၤကစၢ်ယွၤ လၢကစၢ်ယွၤမၤပူၤဖျဲးအီၤလၢစီၤစီလူးစုပူၤ, စီၤဒၤဝံးစံးထီၣ်ပတြၢၤကစၢ်ယွၤ လၢကစၢ်ယွၤမၤဘျုးမၤဖှိၣ်အီၤလီၤ. ပကထံၣ်လၢစီၤဒၤဝံးမၤတၢ်အဂ့ၤတၢ်တီတၢ်လိၤလၢကစၢ်ယွၤမံၤ, ဘၣ်ဆၣ်သနာ်က့ဒီးလံာ်စီဆှံန့ၣ် တပာ်ဖျါထဲပှၤလၢအဂ့ၤလဲၤလဲၤဘၣ်နီၤ. စီၤဒၤဝံးအဂ့ၤအိၣ် အိၣ်လီၤနီၤ. အဃိသတးဒီးအဝဲန့ၣ် ပထံၣ်ဘၣ်လၢလံာ်စီဆှံကိးပူၤလီၤ. စီၤဒၤဝံးနီၢ်ကစၢ်ဒၣ်ဝဲန့ၣ် မၤကမၣ်တၢ်ဖးဒိၣ်တမံၤညါလီၤ. ဘၣ်မနုၤအဃိလဲၣ် ကစၢ်ယွၤအကလုၢ်ကထါတဲဝဲလၢပှဲၤပှဲၤလီၤ. သးကွံပှၤလၢနဃၢၤအတၢ်တဂ့ၤနီၤ, သးကွံပှၤလၢနဃၢၤအမါမ့ၢ်ဂ့ၤ, အတၢ်ဖိတၢ်လံၤမ့ၢ်ဂ့ၤနီၤ, အတၢ်ထူးတၢ်တီၤမ့ၢ်ဂ့ၤန့ၣ် ကစၢ်ယွၤအဲၣ်ဒိးလၢစီၤမိၤၡ့တၢ်သိၣ်တၢ်သီ တအဲၣ်ဒိးဝဲလၢပှၤကသးကွံဘၣ်, တမ့ၢ်တၢ်လၢအဂ့ၤဘၣ်နီၤ. အဃိသတးဒီး တဘၣ်အဲၣ်စ့ၢ်ကီးပှၤအမါစ့ၢ်ကီးဘၣ်နီၤ, တဘၣ်သးလီပှၤအမါစ့ၢ်ကီးဘၣ်. ဘၣ်ဆၣ်သနာ်က့ဖဲန့ၣ် ကစၢ်ယွၤအကလုၢ်ကထါပာ်ဖျါထီၣ်န့ၢ်ပှၤလၢ စီၤဒၤဝံးမၤကမၣ်တၢ်ဖးဒိၣ်တမံၤလၢ အဝဲကူၣ်ထီၣ်တၢ်အၢလၢစီၤအူရံနီၤ, အဝဲကူၣ်ထီၣ်ဝဲဒၣ်တၢ်အၢလၢစီၤအူရံယၤအဖီခိၣ် ဒီးမၤသံဝဲ, ဒုးအီဝဲလၢသံ, ဒီးဒုးအီမူၤဝဲ, ဒီးမၤသံဝဲဒၣ်ပှၤဝၤ, ဒီးတုၤလၢခံဒီးအဝဲဟံးန့ၢ်ဝဲဒၣ်ပှၤမါ, ဒီးပာ်ကဲဝဲဒၣ်လၢအမါန့ၣ်လီၤ. အဝဲမ့ၢ်တၢ်တခါလၢ ကစၢ်ယွၤတအဲၣ်ဒိးဝဲလၢ ပှၤမၤသံပှၤကညီဘၣ်. ဘၣ်ဆၣ်သနာ်က့ဒီး ပကထံၣ်ဘၣ်အဝဲန့ၣ် စီၤဒၤဝံးမၤသံဘၣ်ပှၤကညီ, ဒီးဟံးန့ၢ်ပှၤမါ, ဒီးပာ်ကဲဝဲလၢအမါ, အဝဲမ့ၢ်တၢ်အၢတၢ်သီတမံၤလၢစီၤဒၤဝံးနီၢ်ကစၢ်ဒၣ်ဝဲမၤကမၣ်လံကစၢ်ယွၤလံန့ၣ်လီၤ. အဃိသတးန့ၣ်နီၤ အဝဲပကထံၣ်ဘၣ်လီၤ. စီၤဒၤဝံးနီၢ်ကစၢ်ဒၣ်ဝဲ တမ့ၢ်ပှၤတီပှၤလိၤဘၣ်နီၤ. အဃိသတးဒီပုၢ်ဝဲၢ်သ့ၣ် ပကတဲလီၤပသးလၢပှၤတီပှၤလိၤန့ၣ် မ့ၢ်ဒၣ်ပလီလီၤပသးဒ် မုၢ်ကတၢၢ်ယိၤဟၣ်စံးဝဲအသိးန့ၣ်လီၤ. ဒီးပမ့ၢ်ကွၢ်ကစ့ၢ်ကီးလၢ 2 ၡမူၤအ့လး အဆၢဒိၣ် 24 အဆၢဖိ 10 န့ၣ်စံးဝဲဒ်လဲၣ်နီၤ. 2 ၡမူၤအ့လး အဆၢဒိၣ် 24 အဆၢဖိ 10 န့ၣ်စံးဝဲ, ဒီးလၢအဂံၢ်ပှၤဂီၢ်မုၢ်အလီၢ်ခံန့ၣ် စီၤဒၤဝံးအသးသိၣ်ဃီၣ်အီၤ, ဒီးစံးဘၣ်ယွၤ, ယမၤတၢ်န့ၣ်သတးဒီး ယမၤကမၣ်လံဖးဒိၣ်လံ. ဒီးခဲကနံၣ်အံၤ ပျၢ်လၢ်နခ့နပှၤအတၢ်ဒဲးဘးတက့ၢ်. ယွၤဧၢ, အဂ့ၢ်ဒ်အံၤ, ယမၤလံပှၤဟးဂီၤဖိအတၢ်ဒိၣ်ဒိၣ်ကျဲလံ. အဝဲပကထံၣ်ဘၣ်က့ၤလီၤ. ကစၢ်ယွၤမၤလိာ်စီၤဒၤဝံးလၢ တဘၣ်ဂံၢ်ဝဲဒၣ် ပှၤလ့ၤဝံဖိသ့ၣ်တဖၣ်အနီၣ်ဂံၢ်ဘၣ်. ဖဲန့ၣ်အစိၤဆၢကတီၢ်န့ၣ် ကစၢ်ယွၤမၢပှၤဂံၢ်ဝဲဒၣ်ပှၤကလုာ်သ့ၣ်တဖၣ်အဒိ ပှၤအံၣ်စရ့လးဖိန့ၣ် အနီၣ်ဂံၢ်ဆံးအါလဲၣ်နီၤ, ပှၤယူဒၤဖိနီၣ်ဂံၢ်ဆံးအါလဲၣ်နီၤ, အကလုာ်ဒူၣ်တကလုာ်ဒူၣ်အနီၣ်ဂံၢ်ဆံးအါလဲၣ်, ကစၢ်ယွၤမၤလိာ်လၢပှၤကဂံၢ်အီၤ. ဘၣ်ဆၣ်သနာ်က့ ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်လၢ ပှၤလ့ၤဝံဖိန့ၣ် နတဘၣ်ဂံၢ်အီၤဘၣ်နီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢစီၤဒၤဝံးနီၢ်ကစၢ်ဒၣ်ဝဲဂံၢ်ဝဲဒၣ်ပှၤလ့ၤဝံဖိအဃိသတးဒီး အဝဲမၤကမၣ်တၢ်လၢကစၢ်ယွၤမၤလိာ်အီၤန့ၣ် အဝဲတဒိကနၣ်ဝဲဘၣ်, ဒီးအဝဲမၤကမၣ်ဝဲလီၤ. မၤကမၣ်တၢ်မၤသံပှၤဝၤဟံးန့ၢ်ပှၤမါ, အဝဲန့ၣ်မ့ၢ်တၢ်ဒဲးဘးအဒိၣ်ကတၢၢ်ဖးဒိၣ်တမံၤလၢအဝဲမၤကမၣ်ဝဲဝဲ, ဒီးတုၤလၢခံ အဝဲမၤကမၣ်ဒီးလၢကစၢ်ယွၤမၤလိာ်အီၤလၢ တဘၣ်ဂံၢ်ပှၤလ့ၤဝံဖိဒီး အဝဲဂံၢ်ဝဲလီၤ. ဘၣ်ဆၣ်သနာ်က့ တုၤလၢအဝဲသ့ၣ်ညါလီၤအသးလၢမၤကမၣ်တၢ်ဝံၤလံန့ၣ် ပသ့ၣ်ညါတ့ၢ်လၢလံာ်စီဆှံန့ၣ်နီၤ, ဖဲမုၢ်ကၢန့ၣ် အဝဲတဲကစၢ်ယွၤလီၤ. ပျၢ်လၢ်နခ့နပှၤအတၢ်ဒဲးဘးတက့ၢ်နီၤ. အဝဲဃ့ပျၢ်က့ၤအတၢ်ကမၣ်လၢတၢ်ဒဲးဘးလၢကစၢ်ယွၤလီၤ. ဒီးကစၢ်ယွၤန့ၣ် ဟ့ၣ်အီၤတၢ်ပျဲလၢပျၢ်အီၤတၢ်ဒဲးဘးလီၤ. ဒီးဘၣ်ဆၣ်သနာ်က့ ကစၢ်ယွၤပျၢ်အတၢ်ဒဲးဘးဝံၤလီၢ်ခံန့ၣ် အဝဲဒၣ် ပကထံၣ်တ့ၢ်ဆူမဲာ်ညါသ့ၣ်တဖၣ်န့ၣ် ပာ်ဖျါထီၣ်န့ၢ်ပှၤလၢ စီၤဒၤဝံးနီၢ်ကစၢ်ပှဲၤဒီးတၢ်စံးထီၣ်ပတြၢၤနီၤ က့ၤကစၢ်ယွၤအဘျုးအဖှိၣ် ဒီးတမၤလၢၤတၢ်အၢစ့ၢ်ကီးဘၣ်နီၤ. ပထံၣ်က့ၤလၢအဂ့ၢ်သ့ၣ်တဖၣ်န့ၣ် ဟဲပာ်ဖျါထီၣ်န့ၢ်က့ၤပှၤလၢအဂ့ၤသ့ၣ်တဖၣ်လီၤ. အဃိသတးဒ်န့ၣ်အသိးလီၤ ပဝဲဒၣ်ဒီပုၢ်ဝဲၢ်နၤယၤသ့ၣ်ဧၢ, တၢ်လၢယအဲၣ်ဒိးတဲတဟါညါအံၤန့ၣ် ဒ်န့ၣ်လီၤ. နၤဒီးယၤ ပမ့ၢ်မၤကမၣ်ဘၣ်ပှၤ, ပမ့ၢ်မၤကမၣ်ဘၣ်ကစၢ်ယွၤ, ပမ့ၢ်မၤကမၣ်ဘၣ်ပှၤဂုၤပှၤဂၤ, အလီၢ်အိၣ်ဝဲလၢပကဘၣ်သ့တဲလီၤကျဲၤလီၤက့ၤ ပတၢ်ကမၣ် ပတၢ်ဒဲးတိၢ်ဒဲးဘးသ့ၣ်တဖၣ်လၢကစၢ်ယွၤမံၤ, ဒီးပကဘၣ်ဃ့ကညးလၢကစၢ်ယွၤ ဒ်သိးဒီးအဝဲကပျၢ်ကွံာ်ပှၤ ဒီးကတူၢ်လိာ်က့ၤပှၤ, ဒီးတုၤမ့ၢ်ပျၢ်ပှၤတူၢ်လိာ်ပှၤလံဒီး မ်ပဝဲဒၣ်သ့ၣ်တဖၣ်ပသုတမၤလၢၤတၢ်အၢခံဘျီတဘျီ တၢ်ဒဲးတိၢ်ဒဲးဘးခံဘျီတဘျီ ဒ်စီၤဒၤဝံးနီၢ်ကစၢ်ဒၣ်ဝဲအသိး, သုတမၤလၢၤတၢ်အၢတၢ်သီခံဘျီတဘျီလၢၤတဂ့ၤန့ၣ်, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ထီဘိလၢ ဒ်သိးဒီးပကပီၢ်ယၢ်လီၤက့ၤပသး ဒီးပကပျၢ်ကွံာ်, ပကဃ့ပျၢ်ကွံာ်ပတၢ်ကမၣ်လၢကစၢ်ယွၤန့ၣ်လီၤ. ပကကွၢ်လၢ 2 ပ့းတရူးအဆၢဒိၣ် 3 အဆၢဖိ 9 န့ၣ် စံးဝဲဒ်လဲၣ်. ပကထံၣ်ဘၣ်ဖဲလၢလံာ်စီဆှံ 2 ပ့းတရူးအဆၢဒိၣ် 3 အဆၢဖိ 9 န့ၣ် စံးဝဲဒ်လဲၣ်. ကစၢ်တမၤယံာ်မၤနီၢ်တၢ်လၢအစံးပာ်အဂ့ၢ်အကျိၤ, ဒ်ပှၤကညီတနီၤနီၤ ပာ်တၢ်မၤယံာ်မၤနီၢ်အသိးန့ၣ်ဘၣ်. မ့မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤအသးလီၤ. အဝဲအံၤကစၢ်ယွၤအကလုၢ်ကထါတတီၤတဲဘၣ်လီၤ. ကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢအကလုၢ်တီဒီးမ့ၢ်ကစၢ်ယွၤလၢအမ့ၢ်အတီလီၤ. ကစၢ်ယွၤနီၢ်ကစၢ်ဒၣ်ဝဲန့ၣ် တုၤမ့ၢ်အတဲဒၣ်လံန့ၣ် တမၤယံာ်မၤနီၢ်အသးဘၣ်. အဃိသတးန့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ကဲန့ၣ် ကစၢ်ယွၤအကလုၢ်ကထါတဲဝဲလၢ မ့မ့ၢ်အဝံသးစူၤသုဃဲးဃဲးလီၤ. ကစၢ်ယွၤဝံသးစူၤပှၤဃဲးဃဲးလီၤ. ဒီးကစၢ်ယွၤတအဲၣ်ဒိးဝဲစ့ၢ်ကီးလၢပဝဲဒၣ်သ့ၣ်တဖၣ်န့ၣ် ပကတုၤလၢတၢ်ဟးဂူာ်ဟးဂီၤနီတဂၤ, ဒီးကစၢ်ယွၤတအဲၣ်ဒိးဝဲစ့ၢ်ကီးလၢပဝဲသ့ၣ်တဖၣ်န့ၣ် ပတုၤဆူတၢ်သံနီတဂၤဘၣ်လီၤ. နမ့ၢ်ကွၢ်က့ၤဆူအမဲာ်ညါန့ၣ် အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ် တဲဝဲဒၣ်, လီၤကီဝဲလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်လီၤ. မ့ၢ်လၢပှၤခဲလၢာ်န့ၣ် နမ့ၢ်စဖးဒၣ်ဟီန့ၣ် မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤသးလီၤ. ဒ်သိးဒီးပှၤကိးဂၤဒဲးန့ၣ် ကပီၢ်ယၢ်လီၤက့ၤအသး ဒ်သိးဒီးသုတတုၤလၢတၢ်ဟးဂူာ်ဟးဂီၤနီတဂၤဒီး မ့ၢ်တပီၢ်ယၢ်လီၤဆိက့ၤအသးဘၣ်န့ၣ်နီၤ ကကဲထီၣ်ဝဲဒၣ်တၢ်စဲၤခံလၢအဂီၢ်, ဒီးတုၤမ့ၢ်ကစၢ်ယွၤဟ့ၣ်တၢ်စံၣ်ညီၣ် ကစၢ်ယွၤစံၣ်ညီၣ်တၢ်လံန့ၣ်နီၤ အဝဲလၢအဂီၢ်န့ၣ် စဲၤခံလၢကပီၢ်ယၢ်လီၤက့ၤသးတၢ်ခွဲးတၢ်ယာ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, ခဲခဲအံၤ ပတၢ်ဆၢကတီၢ်အိၣ်ဒံးနၤယၤ လၢပကပီၢ်ယၢ်လီၤသကိးက့ၤပသး, ပကဃၣ်က့ၤပကျဲ, ဒီးပကဃ့လၢကစၢ်ယွၤ ကတူၢ်လိာ်က့ၤပှၤ ဒီးဟဲက့ၤဆူကစၢ်ယွၤအဂီၢ်ထံး, အဝဲပတၢ်ဆၢကတီၢ်အိၣ်ဒံး, မၤယံာ်မၤနီၢ်ပသးတဂ့ၤ, ကစၢ်ယ့ၣ်ၡူးခရံာ် ကစၢ်ယွၤတဲဝဲဒၣ်နီၤ, ပမ့ၢ်မၤယံာ်မၤနီၢ်ပသးန့ၣ် ပတၢ်ပီၢ်ယၢ်မ့ၢ်စဲၤခံဘၣ်ဖုး ကစၢ်ယွၤမ့ၢ်စံၣ်ညီၣ်ပှၤန့ၣ် ပပာ်လၢတၢ်စံၣ်ညီၣ်အပူၤလီၤ. အဃိသတးဒီးကစၢ်ယွၤအိၣ်ခိးဝဲပှၤ, ဒီးကစၢ်ယွၤအိၣ်ခိးနၤဒီးယၤဒ်သိးဒီး ပကဟဲက့ၤပီၢ်ယၢ်လီၤက့ၤပသးန့ၣ်လီၤ. ပမ့ၢ်ကွၢ်က့ၤလၢထါစံးထီၣ်ပတြၢၤ 34 အဆၢဖိ 18 အပူၤန့ၣ် စံးဝဲဒ်လဲၣ်နီၤ, ထါစံးထီၣ်ပတြၢၤ 34 အဆၢဖိ 18 န့ၣ် စံးဝဲဒၣ်လီၤ. ယွၤအိၣ်ဘူးဒီးပှၤလၢအသူၣ်ကၢ်သးလီ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲလီၤ. ကစၢ်ယွၤအိၣ်ဘူးဒီးပှၤလၢအသူၣ်ကၢ်သးလီလီၤ. ဒီးပှၤလၢအပီၢ်ယၢ်လီၤက့ၤအသးန့ၣ် ကစၢ်ယွၤအုၣ်က့ၤခီၣ်က့ၤအီၤလီၤ. အဃိသတးဒီး ပမ့ၢ်ပီၢ်ယၢ်လီၤက့ၤပသးလၢတၢ်သူၣ်ကၢ်သးလီအပူၤန့ၣ် ကစၢ်ယွၤကအုၣ်က့ၤခီၣ်က့ၤပှၤလီၤ. ဒီပုၢ်ဝဲၢ်သ့ၣ်ဧၢ, အဃိသတးဒီးတၢ်ပီၢ်ယၢ်တစဲးခံလၢနဂီၢ်ဒံးဘၣ်နီၤ, ဒီးတၢ်လၢနမၤသ့ၣ်တဖၣ်န့ၣ် တစဲးခံလၢနဂီၢ်နီတမံၤဒီး နပီၢ်ယၢ်လီၤနသးန့ၣ် ကစၢ်ယွၤဟ့ၣ်နၤအပျဲ တၢ်ပျဲထီဘိလီၤ. ပီၢ်ယၢ်လီၤက့ၤနသးတက့ၢ်နီၤ, ဒ်သိးဒီးသုတစဲးခံလၢနဂီၢ်တဂ့ၤနီၤ. တၢ်စံးထီၣ်ပတြၢၤ 51 အဆၢဖိ 17 န့ၣ် စံးစ့ၢ်ကီးဖဲန့ၣ်လီၤ. ယွၤအတၢ်လုၢ်န့ၣ်မ့ၢ်တၢ်သူၣ်ကၢ်သးလီလီၤ. တၢ်သူၣ်ကၢ်သးလီဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်အီၤတရီတပါဘၣ်နီၤ. အဃိသတးဒီး ပမ့ၢ်ပီၢ်ယၢ်လီၤက့ၤပသးလၢတၢ်သူၣ်ကၢ်သးလီအပူၤလၢကစၢ်ယွၤခီၣ်ထံးမဲာ်ညါ ပမ့ၢ်တဲလီၤကျဲၤလီၤ ပတၢ်တရူးတၢ်ကမၣ် ပတၢ်ဒဲးတိၢ်ဒဲးဘးလၢပမၤကမၣ်တ့ၢ်လံ ကစၢ်ယွၤသ့ၣ်တဖၣ်မ့ၢ် ပမၤကမၣ်တ့ၢ်လံပှၤဂၤသ့ၣ်တဖၣ် ပမ့ၢ်ဃ့လၢကစၢ်ယွၤကပျၢ်န့ၢ်ကွံာ်ပှၤန့ၣ်နီၤ, ကစၢ်ယွၤကပျၢ်ကလီကွံာ်န့ၢ်ပှၤ, ဒီးပမ့ၢ်ဃ့လၢတၢ်သူၣ်ကၢ်သးလီအပူၤ အဝဲကပျၢ်န့ၢ်ကွံာ်ပှၤ ဒီးကသ့စ့ၢ်ကွံာ်ပှၤ ဒီးကမၤကဆှီထီၣ်ကွံာ်ပှၤ, ဒီးပကဒိးန့ၢ်က့ၤတၢ်စီဆှံအသီ ဒီးပကကဲထီၣ်က့ၤပှၤစီဆှံလၢအဂီၢ်လီၤ. အဃိသတးဒီပုၢ်ဝဲၢ် တၢ်ဆၢကတီၢ်တစဲးခံလၢနၤဒီးယၤအဂီၢ်ဒံးဘၣ်, တဲလီၤကျဲၤလီၤသကိးက့ၤပတၢ်ဒဲးတိၢ်ဒဲးဘး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးဃ့လၢကစၢ်ယွၤကပျၢ်ကွံာ်ပှၤ, ဘၣ်မနုၤအဃိလဲၣ်, နမ့ၢ်တဲလီၤနသးလၢနတီနလိၤ, နမ့ၢ်တဲလီၤသးလၢ ပှၤစီပှၤဆှံဘၣ်ဆၣ်သနာ်က့န့ၣ် မ့ၢ်ဒၣ်နလီလီၤနကစၢ်သးလီၤ. နမ့ၢ်လီပှၤဂၤန့ၣ် ဘၣ်ဆၣ်သနာ်က့ ကစၢ်ယွၤနလီတန့ၢ်ဘၣ်နီၤ. အဃိသတးဒီး နမ့ၢ်ကွၢ်ဖဲလၢလံာ်ဧ့ၤဘြံၤအဆၢဒိၣ် 4 အဆၢဖိ 13 တဒ့ဖိန့ၣ် စံးဝဲဒ်လဲၣ်နီၤ. ဧ့ၤဘြံၤအဆၢဒိၣ် 4 အဆၢဖိ 13 န့ၣ် စံးဝဲလီၤနီၤ. ဒီးတၢ်လၢအဘၣ်တ့အသး တအိၣ်တဒၢဘၣ်လၢအမဲာ်ညါနီတမံၤဘၣ်. မ့ၢ်ကယဲၢ်တၢ်တမံၤလၢ်လၢ်အိၣ်ဘ့ၣ်ဆ့, ဒီးအိၣ်ဖျါထီၣ်ဝဲလၢပှၤအကလုၢ်ဘၣ်ဃးဒီးပှၤန့ၣ်အမဲာ်ညါလီၤ. အဝဲကယဲၢ်မ့ၢ်တၢ်ဘၣ်တ့တမံၤလၢ်လၢ်န့ၣ်နီၤ, တအိၣ်တဒၢလၢကစၢ်ယွၤအမဲာ်ညါနီတမံၤဘၣ် ဒီပုၢ်ဝဲၢ်သ့ၣ်ဧၢ, ပကတဲလီၤပသးပှၤတီပှၤလိၤလီၤ. ဘၣ်ဆၣ်သနာ်က့လၢကစၢ်ယွၤအမဲာ်ညါန့ၣ် ပတအိၣ်တဒၢဘၣ်နီၤ, ကစၢ်ယွၤထံၣ်ဝဲခဲလၢာ်လီၤ. ပမ့ၢ်ပှၤတၢ်ဒဲးဘးဖိဧါ, ပမ့ၢ်ပှၤတီပှၤလိၤဧါ, ပမ့ၢ်တဲလၢပတီပလိၤဘၣ်ဆၣ်သနာ်က့ ကစၢ်ယွၤထံၣ်ဝဲလီၤ လၢပသးကံၢ်ပူၤန့ၣ် ပတတီတလိၤဘၣ်. အဃိသတးန့ၣ် တၢ်လၢအရ့ဒိၣ်ဒီးတၢ်လၢပကဘၣ်မၤဝဲဒၣ်တမံၤန့ၣ်မ့ၢ်ဒၣ် ပကဘၣ်တဲလီၤကျဲၤလီၤက့ၤ ပတၢ်ဒဲးတိၢ်ဒဲးဘး, ပတၢ်တရူးတၢ်ကမၣ် လၢပမၤကမၣ်တ့ၢ်ကစၢ်ယွၤမ့ၢ်ဂ့ၤ, ဒီးလၢပမၤကမၣ်တ့ၢ်ပှၤဂၤမ့ၢ်ဂ့ၤ, အလီၢ်အိၣ်လၢပကဘၣ်သ့တဲလီၤကျဲၤလီၤသကိးက့ၤ ပတၢ်တရူးတၢ်ကမၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒ်သိးဒီးကစၢ်ယွၤနီၢ်ကစၢ်ဒၣ်ဝဲကတူၢ်လိာ်က့ၤပှၤ ဒီးကပျၢ်ကွံာ်န့ၢ်ပှၤ ပတၢ်တရူးတၢ်ကမၣ်သ့ၣ်တဖၣ်လၢပမၤကမၣ်အီၤန့ၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, တၢ်ဆၢကတီၢ်တစဲးခံဘၣ် တဲလီၤကျဲၤလီၤသုတၢ်ကမၣ် ဒီးပီၢ်ယၢ်လီၤက့ၤသုသး, ဒီးကစၢ်ယွၤအနီၢ်ကစၢ်ဒၣ်ဝဲန့ၣ် ကတူၢ်လိာ်က့ၤသုန့ၣ်လီၤ. အဝဲဒၣ်မ့ၢ်ဒၣ်တၢ်ဟဲဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်တဟါညါအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်က့ၤသုဝဲကိးဒံးနီၢ်ဒဲးလၢ မုၢ်တဟါညါအံၤ လၢဒိကနၣ်ယတၢ်ဟ့ၣ်ဂံၢ်ဘါဖုၣ်ကိာ်ဖိဝဲအံၤ, ဒီးကစၢ်ယွၤကမၤလၢပှဲၤသုတၢ်လီၢ်သ့ၣ်တဖၣ်, ဒီးကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. ယကသးဝံၣ်ဆီၣ်ထွဲန့ၢ်က့ၤသုလၢယတၢ်သးဝံၣ်ဖိတယုၢ် လၢယကွဲးထုးထီၣ်အီၤ အဘၣ်ဃးဒီးတၢ်ပီၢ်ယၢ်လီၤက့ၤယသးန့ၣ်လီၤ. အခီပညီန့ၣ် တၢ်သးဝံၣ်ဖိတယုၢ် ယကွဲးထုးထီၣ်အီၤဒ်သိးဒီး ယမ့ၢ်ပှၤတဂၤလၢ လီၤဂာ်ဒ်သိးဒီးဖိသဒါနီၤ, ယဃုထၢကျဲ ယဃုတၢ်မုာ်တၢ်ခုၣ်လၢယဂီၢ်, ဘၣ်ဆၣ်သနာ်က့ဒီး ယသ့ၣ်ညါတၢ်ခဲလၢာ်န့ၣ် ဟ့ၣ်ယၤတၢ်သးမံတသ့ဘၣ်နီၤ, မ့ၢ်ထဲတၢ်အၢတၢ်သီလၢယဂီၢ်, ဒီးယသ့ၣ်ညါလၢ ကစၢ်ယွၤမ့ၢ်ပှၤလၢအတူၢ်လိာ်ယၤတဂၤ, ဒီးကစၢ်ယွၤမ့ၢ်ပှၤလၢအအဲၣ်ယၤဒီးပျၢ်ယၤတဂၤအဃိသတးန့ၣ် ယဃ့ကညးအံၤလၢအဝဲကပျၢ်ယၤဒီးတူၢ်လိာ်က့ၤယၤန့ၣ်လီၤ. အဃိသတးဒီး ယသးဝံၣ်န့ၢ်သုတၢ်သးဝံၣ်ဖိတယုၢ်လီၤ. အိၣ်ခိးဒိကနၣ်ဘၣ်သက့နီၤ. ယမ့ၢ်ဖိလၢတဒိကနၣ်နၤ, ယမ့ၢ်ဖိလၢလူၤမၤပှဲၤယသး, သးပ့ၤနီၣ်ကွံာ်ယဲဒၣ်နၤ, ပာ်တ့ၢ်ကွံာ်ယဲဒၣ်နၤ ခီဖျိယမ့ၢ်ဖိလၢ မၤတၢ်ဖဲယသး, ခဲအံၤယသးသမူတုၤဆူတၢ်ဟးဂီၤ ပှၤလၢကမၤစၢၤက့ၤဝဲဒၣ်ယၤ, လၢဟီၣ်ခိၣ်အံၤတအိၣ်နီတဂၤ, မ့ၢ်ဒၣ်ထဲနၤတဂၤလီၤ, ယယွၤယကစၢ်. ကျဲလၢယလဲၤဒီး ယဃုထၢန့ၣ်မ့ၢ်ကျဲလၢအခံ, ဒီးအိၣ်ဘှံးဝဲဒၣ်ဒီးတၢ်အၢတၢ်သီတဖၣ်, အိၣ်စၢ်ခဲအံၤ ယဟဲက့ၤဆူနဂီၢ်ထံး, ယလၢပှဲၤထဲတၢ်သရူးတၢ်ကမၣ်တဖၣ်, ဒ်သိးယပျၢ်ဘၣ်ယတၢ်ကမၣ်လၢယမၤတ့ၢ်တဖၣ်, တူၢ်လိာ်က့ၤယၤဒ်ပာ်တူၢ်လိာ်က့ၤဖိသဒါ ပှၤလၢကမၤစၢၤက့ၤဝဲဒၣ်ယၤ, လၢဟီၣ်ခိၣ်အံၤတအိၣ်နီတဂၤ, မ့ၢ်ဒၣ်ထဲနၤတဂၤလီၤ, ယယွၤယကစၢ်. ကျဲလၢယလဲၤဒီး ယဃုထၢန့ၣ်မ့ၢ်ကျဲလၢအခံ, ဒီးအိၣ်ပှဲၤဝဲဒၣ်ဒီးတၢ်အၢတၢ်သီတဖၣ်, အိၣ်စၢ်ခဲအံၤ ယဟဲက့ၤဆူနဂီၢ်ထံး, ယလၢပှဲၤထဲတၢ်သရူးတၢ်ကမၣ်တဖၣ်, ဒ်သိးယပျၢ်ဘၣ်ယတၢ်ကမၣ်လၢယမၤတ့ၢ်တဖၣ်, တူၢ်လိာ်က့ၤယၤဒ်ပာ်တူၢ်လိာ်က့ၤဖိသဒါ အိၣ်စၢ်ခဲအံၤ ယဟဲက့ၤဆူနဂီၢ်ထံး, ယလၢပှဲၤထဲတၢ်သရူးတၢ်ကမၣ်တဖၣ်, ဒ်သိးယပျၢ်ဘၣ်ယတၢ်ကမၣ်လၢယမၤတ့ၢ်တဖၣ်, တူၢ်လိာ်က့ၤယၤဒ်ပာ်တူၢ်လိာ်က့ၤဖိသဒါ တူၢ်လိာ်က့ၤယၤဒ်ပာ်တူၢ်လိာ်က့ၤဖိသဒါ